အိၣ်ဆူၣ်အိၣ်ချ့ကိးဂၤဒဲးနီၤ, ပှၤကလုာ်ပှၤကညီဖိခဲလၢာ်တနံၤညါအံၤန့ၣ်ဒီး အဝဲယထံၣ်လၢတၢ်ပရၢတဘ့ၣ် နာ်က့အဂ့ၢ်အကျိၤဒ်လဲၣ်ဒ်လဲၣ်ခီန့ၣ်ဒီး ယတတဲထီထီအါအါဘၣ်နီၤ, အိၣ်လၢယကဖးပျးသုဒ်တၢ်ကွဲးအသးအသိးလီၤနီၤ. နာ်က့ပှၤစ့မ့ၢ်စ့သးဒီးစ့လၢကီၢ်လၤဝါကျိာ်လီၤနီၤ, အမံၤလၢပှၤကညီကျိာ်ဟီတအိၣ်ဘၣ်ဒီး ယတယာ်တဘၣ်ဘၣ်နီၤ. အကွဲးဝဲန့ၣ် အဝဲမုၢ်နံၤမုၢ်သီဒ်လဲၤတလၢဒ်လဲၤတလၢဖးယံာ်ညါ, နာ်က့ခီဒ်ဒီး အဝဲပကဖးဒုးနၢ်ဟူလိာ်ပသးနီၤ. ပှၤလၢမ့ၢ်သ့ၣ်ညါမ့ၢ်ထံၣ်ဘၣ်တ့ၢ်လံကျါဒီးသ့ၣ်ညါဒီးထံၣ်န့ၣ်, လၢမ့ၢ်အိၣ်လီၤတဲာ်ဒံးကျါဒီးကနၣ်ကွၢ်နီၤ, ပဲာ်ထံနီၤဖးက့ၤနီၤ. တဲဝဲဒၣ်ဖဲ 17 သီနီၤ, လွံၢ်လါဘဲ 2025, ဆူကညီဖိကိးဂၤဒဲး မ့ၢ်အပာ်သူၣ်ပာ်သးတဂၤဂၤစ့ၢ်ဧါ, မ့ၢ်အီၤလဲၣ် ဟဲလီၤ, မ့ၢ်အီၤလဲၣ် ဟဲယီၤလီၤ ဟးဂီၤကဒီး ကီၢ်ကၠီၣ်တဲၣ်ခံဘျီတဘျီလံန့ၣ်လီၤ. တဲဝဲဒၣ်ဘၣ်သ့ၣ်သ့ၣ် ကညီဖိ 90 နီၤ, 90 မျးကယၤန့ၣ် ကသးပ့ၤနီၣ်ကွံာ်ဝဲဒီး 10 နီၤ, 10 မျးကယၤ ကနၣ်ဝဲဒၣ်လၢကညီမုၢ် နီၢ်မုၢ်ယဲၢ်ဖဲ မၤတၢ်အၢၣ်လီၤဒီးကၠီၣ်တဲၣ် အစီၤပၤယဲၢ်ဂၤတဂၤ အဂ့ၢ်အံၤန့ၣ်လီၤ. ယနာ်လၢကီၢ်ကၠီၣ်တဲၣ် ပဒိၣ်ကအိၣ်တဖုလၢ အကမၤလၢထီၣ်ပှဲၤထီၣ်ဝဲဒၣ် မုၢ်ယဲၢ်ဖဲအတၢ်ဆိၣ်တဖၣ် ဖဲပစိၤအံၤန့ၣ်လီၤ. အိၣ်ခိးကွၢ်သကိးတၢ်ကမၤအသးဒီး ကၠီၣ်တဲၣ်ဖဲပစိၤဒ်လဲၣ်အဂ့ၢ်န့ၣ်တက့ၢ်. အဝဲဆဲးလီၤဒီးအမံၤလၢကီၢ်လၤဝါကျိာ်နာ်က့ ယဖးတဘၣ်ဘၣ်နီၤ. ဒီးဖျါတဂ့ၤအသီရ့လီၤတဟါ, အဖျါဂ့ၤဒီးမီကံကိး, ပှၤကွဲးတဂၤအံၤ သ့ၣ်ညါဘၣ်နီၤ. မ့ၢ်တၢ်မ့ၢ်တၢ်တီအဒ်လဲၣ် တၢ်ဂ့ၢ်တၢ်ကျိၤဒ်လဲၣ် သ့ၣ်ညါအိၣ်လၢဖးဒုးနၢ်ဟူလိာ်သးလီၤနီၤ. ပှဲၤလီၤနီၤ, တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့မၤန့ၢ်အီၤကဲ.